ကဲ ကဲ ကဲ, ဂီၤန့ၣ်ဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. ခဲအံၤ အဲၣ်ဒိးတဲဝဲဒၣ် တၢ်ကစီၣ်ဖိန့ၣ်လီၤ. တၢ်ကစီၣ်တၢတၢတခါ ယအဲၣ်ဒိးတဲဝဲဒၣ်န့ၣ် တၢ်မနုၤလဲၣ်န့ၣ်, တၢ်ကစီၣ်တၢတၢတခါန့ၣ် သုးက့လွံၢ် အတၢ်ဒုးအတၢ်ကစီၣ်, ဒီးမၤနၢၤဝဲဒၣ် ပယီၤသ့ၣ်တဖၣ်, ပယီၤသံဝဲဒၣ်သ့ၣ်တဖၣ်, နီၣ်ဂံၢ်ခံခါတခါ, အဝဲသုးက့ဃု တၢ်ဒုးအတၢ်ကစီၣ်တၢ်ပိာ်ထွဲ ပယီၤအသုးသ့ၣ်တဖၣ်, အဝဲန့ၣ်န့ၣ် ဟ့ၣ်လီၤကွံာ်အသး, အခီပညီန့ၣ် တၢ်ဒုးဆူၣ်အဃိသတးဒီး ဘၣ်ဟ့ၣ်လီၤကွံာ်အသးန့ၣ်, က့ၤဟ့ၣ်လီၤကွံာ်အသးဒီးကျိဒီးဝၣ်န့ၣ်အိၣ်ဝဲဒၣ်န့ၣ်လီၤ. တခါတခါ, ဒီးဆူညါတခါန့ၣ် အဝဲ တၢ်လၢယအဲၣ်ဒိးတဲန့ၣ် ပယီၤလၢနံၣ်ခိၣ်ငါ အဝဲခးဝဲဒၣ် drone ဒီးတၢ်လီၤတဲာ်ကမၣ်ဘၣ်ကစၢ်, အဃိသတးဒီး ပကတဲ drone ထိၣ်ဖျဲးသၢ, အဝဲန့ၣ်သံဝဲဒၣ် 17 ဂၤ, တလၢ KNLA KNDO PDF အကျိချံနီတဖျၢၣ်ဘၣ်, အဝဲန့ၣ်တခါ, ဒီးဆူညါတခါန့ၣ် အဝဲ ခဲအံၤန့ၣ် ဘၣ်ဃးလၢထးခီပၤမ့ၢ်နီၤ, လၢကဆ့ၣ်တခီပၤန့ၣ် ပယီၤအသုးန့ၣ် ပာ်ဖှိၣ်ထီၣ်လိာ်အသးဒီး ပံၣ်အသိစ့ၣ်, ဒီးကထိဝဲဒၣ်သုးကျိၤန့ၣ် ဒိၣ်ဒိၣ်မုၢ်မုၢ်လီၤ. ဒီးဆူညါတခါန့ၣ် ရၢၢ်ခၢၣ်အထံဖိကီၢ်ဖိသ့ၣ်တဖၣ် တူၢ်လိာ်ဝဲဒၣ် ရၢၢ်ခၢၣ်အတၢ်ပၢတၢ်ပြး ဒီးအတၢ်သူၣ်ထီၣ်ဆီလီၤအက့ၢ်အဂီၤ လၢလၢပှဲၤပှဲၤန့ၣ်လီၤ. ဒီးဒ်န့ၣ်အသိးတခါ, ခဲန့ၣ် ရၢၡါအကဘီယူၤလၢအမ့ၢ်ဝဲဒၣ် Su-35 န့ၣ် အံရၣ်ကပှ့ၤဒၣ် 35 ဘ့ၣ်န့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤတဖၣ်, ဒီး international အတၢ်ကစီၣ်လၢဘၣ်ဃးဒီးအံရၣ်, ဒီး ပကတဲလၢပူၤတ့ၢ် ဒီးန့ၢ်တၢ်ညၣ်ညၣ်ဟူသ့ၣ်တဖၣ်န့ၣ် ကပာ်စ့ၢ်ကီးဒၣ်န့ၣ်လီၤ. တၢ်ကစီၣ်တၢတၢတခါလၢယအဲၣ်ဒိးတဲအီၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ်, တၢ်ကစီၣ်တၢတၢတခါန့ၣ် ယအဲၣ်ဒိးတဲဝဲန့ၣ်န့ၣ် နီၢ်နီၢ်န့ၣ် အဝဲတၢ်ကစီၣ်သ့ၣ်တဖၣ်န့ၣ် တဟးထီၣ်ဘၣ်. နခီဖျိလၢအဝဲန့ၣ်န့ၣ် ပယီၤအတၢ်ဘံၣ်တၢ်ဘၢ ဒီးအဝဲန့ၣ်န့ၣ် ပယီၤဝဲ ခီပညီပယီၤပာ်ခူသူၣ်ဝဲဒၣ်တၢ်ဘံၣ်တၢ်ဘၢအဂီၢ်လီၤ. နခီဖျိလၢအဝဲန့ၣ်န့ၣ် ပှၤမၤန့ၢ်အတၢ်ဟး မ့မ့ၢ်တခီမ့ၢ် အဝဲန့ၣ်ပကတဲလၢပယီၤအသုးအသဒ့သ့ၣ်တဖၣ်န့ၣ် ပီကၢ်န့ၣ် မတၤတဂၤမးတသ့ၣ်ညါဘၣ်. အဃိသတးန့ၣ်န့ၣ် တၢ်ကစီၣ်န့ၣ်ဒ်အံၤ, အဝဲပအိၣ်လၢတၢ်ကိးတဂၤန့ၣ် တအဲၣ်ဒိးပာ်ဖျါမံၤဘၣ်. အဝဲကွဲးဝဲဒၣ်တၢ်ကစီၣ်တခါဖိန့ၣ်လီၤ. တၢ်ကစီၣ်န့ၣ်တထီတကဆိဘၣ်. အဝဲကွဲးဝဲဒၣ်ဖဲလါထီၣ်မဟါကိၣ် 3 သီအနံၤန့ၣ် ပယီၤအသုးမီၤစိရိၤလၢအအိၣ်ဝဲဒၣ်ဖဲ ပကတဲနံၣ်ခိၣ်ငါအသုးကလၢၤမ့ၢ်နီၤ, သ့ၣ်တဖၣ်န့ၣ် အဝဲကတီၤထီၣ်အသးလၢ ကခးဝဲဒၣ် drone ဆူလ့က့ၢ်ကိးအဂီၢ် လၢကထီၣ်န့ၢ်က့ၤဝဲဒၣ် ပကတဲလ့က့ၢ်ကိးအဂီၢ်န့ၣ်လီၤ. ဖဲလၢအဝဲန့ၣ်န့ၣ် ကတီၤထီၣ်အသးဒီး အဝဲ ကတီၤထီၣ်ဝဲဒၣ် အသးအဆၢကတီၢ်န့ၣ် ပကတဲ drone ဟးထီၣ်ဝဲဒၣ် drone ဟးထီၣ် ပကတဲလၢတၢ်တလိၣ်ဒံးအီၤဘၣ်သၢ drone ဟးထီၣ်ဒၣ်တၢ်တလိၣ်ဒံးအီၤဘၣ်န့ၣ် အဝဲပကတဲလၢ တၢ် drone အချံအီၤန့ၣ် ပှၤဝံၣ်ဃာ်အီၤဒီးမိၢ်လံအမ့ၢ်တၢ်မနုၤ ဆၢန့ၢ်အသၢ, အဝဲန့ၣ်န့ၣ် အတၢ်ထူၣ်ဖျဲး, ဒီးထူၣ်ဖျဲးဒၣ်တၢ်က့ၤလီၤတဲာ်ဘၣ်တီတီလၢအဝဲန့ၣ်န့ၣ် အကစၢ်အိၣ်လီၤ. အတၢ်က့ၤလီၤဘၣ်တီတီလၢအကစၢ်အိၣ်အဃိသတးဒီး အဝဲန့ၣ်န့ၣ် အပှၤန့ၣ် ဘၣ်သံဝဲဒၣ်တဘျီဃီလီၤ. ပှၤ 17 ဂၤန့ၣ် သံတဘျီဃီလီၤ. ဘၣ်ဆၣ်နာ်က့တၢ်ကစီၣ်သ့ၣ်တဖၣ်န့ၣ်ဟီန့ၣ် အဝဲန့ၣ်လၢအကစၢ်တၢ်ဘံၣ်တၢ်ဘၢအဂီၢ်, ဒီးလၢအကစၢ်န့ၣ် အတၢ်သုတဘၣ်ဒိဝဲဒၣ်ကိးသံခးတဂ့ၤအဂီၢ်န့ၣ် ပထံၣ်ဘၣ်လၢ အဝဲန့ၣ်တပာ်ဖျါဘၣ်န့ၣ်လီၤ. ဘၣ်ဆၣ်နာ်က့ဟီန့ၣ် ပှၤကွဲးလၢ Messenger ပူၤန့ၣ်အိၣ်ဝဲဒၣ်, ဒီးပှၤပာ်လီၤဝဲဒၣ်လၢ Facebook ပူၤန့ၣ်အိၣ်စ့ၢ်ကီးဒၣ်န့ၣ်လီၤ. အဝဲန့ၣ်တၢ်ကစီၣ်ဟီဒီးပှၤ နာ်က့န့ၣ် ပှၤလၢကွဲးဖျါအီၤတၢ်တဂၤန့ၣ် အဝဲပှၤကျီကွံာ်ဝဲဒၣ် ပကတဲလဲၣ် အမံၤအသၣ်သ့ၣ်တဖၣ် ဒ်သိးအသုတဖျါအီၤတဂ့ၤဘၣ်သ့ၣ်သ့ၣ်လၢကမ့ၢ်ဝဲဒၣ် အကစၢ်တကိးသ့သ့လီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ခီပညီပှၤပာ်ဖျါလၢ social media ပူၤန့ၣ်လီၤ. အဝဲန့ၣ်တခါ, ဒီးမ့ၢ်ကွၢ်က့ၤလၢသိလၢတၢ်ဘၣ်ဒိဘၣ်ထံးဒ်တကလုာ်န့ၣ် တအိၣ်ထဲလၢပယီၤက့ၤဘၣ်. တဘျီတခီၣ်န့ၣ် ဒ်သိးလၢပှၤကညီဒိးမ့ၣ်ပိၢ် ဒ်သိးလၢပူၤကွံာ်ပူၤကွံာ်မး, ပှၤကညီဒိးမ့ၣ်ပိၢ်မ့ၢ်ဂ့ၤ, တၢ်မနုၤမ့ၢ်ဂ့ၤန့ၣ် တဘျီတခီၣ်န့ၣ် အဝဲ အကစၢ်ဘၣ်ဂ့ၤဝဲန့ၣ်အိၣ်, ခီဖျိလၢမနုၤအဃိလဲၣ်န့ၣ်, ခီဖျိလၢတၢ်ပလီၢ်လီၤတိၢ်ဧါ, ခီဖျိလၢ တၢ်တကျၢၤတနူၤအဃိန့ၣ် တဘျီတခီၣ်န့ၣ်အိၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် လဲၤဒိတဲန့ၢ်တၢ်မနုၤလဲၣ်န့ၣ်, အဝဲလ့က့ၤကိးန့ၣ် တၢ်ဒုးတၢ်ယၤဆူၣ်ဝဲဒၣ်, နတၢ်ကစီၣ်န့ၣ် ပာ်ဖျါမ့ၢ်ပယီၤအစ့လီၤဘံၣ်ခီန့ၣ် ကွဲးဝဲဒၣ်လၢ ပကတဲလဲၣ်န့ၣ်, ပတဲလၢပယီၤစ့လီၤဘံၣ်ခီန့ၣ် ကွဲးဝဲဒၣ်လၢ ခီပညီကယဲၢ်ပံၤန့ၣ် ဒီတဘ့ၣ်န့ၣ် အမၤန့ၢ်ဝဲခဲလၢာ်လံမး. ဘၣ်ဆၣ်သနာ်က့ဟီန့ၣ် တပၤဟီန့ၣ် တၢ်ဒုးတၢ်ယၤန့ၣ် ကဲပြဲကဲပြဲဒီးဆူၣ်ဝဲဒၣ်လီၤ. ဒီးဆူၣ်ဝဲဒၣ်လၢကျဲဒ်လဲၣ်န့ၣ် ပကွၢ်က့ၤတၢ်ဒုးတၢ်ယၤဆူၣ်ထဲလဲၣ်တဆူၣ်ထဲလဲၣ်န့ၣ် ပတယၢၢ်ဘၣ်လီၤ. ဖဲအပူၤကွံာ်မဟါန့ၣ် ပထံၣ်ဘၣ်လၢသုးခိၣ်ဒးဘီအိၣ်မ့ၢ်ဂ့ၤ, ဒီးလၢ KNDO သုးရ့ၣ်ဃီ လၢအဝဲန့ၣ်သုးခိၣ် အဲၣ်မြတီခိၣ်ရိၣ်မဲမ့ၢ်ဂ့ၤန့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် ဟဲက့ၤ ခီပညီဟဲက့ၤဟ့ၣ်လီၤကွံာ်အသးန့ၣ်အိၣ်ဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ တၢ်လၢယအဲၣ်ဒိးတဲပာ်ဖျါန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲပာ်ဖျါန့ၣ်တၢ်မနုၤလဲၣ်န့ၣ် ပယီၤအသုး ပယီၤအသုးလၢဝၤဒးဖၠးဝဲဒၣ် လၢ ပကတဲကရံၣ်နံၣ်အကီၢ်သၢ အဝဲန့ၣ်တဲဒၣ်လၢသးမၤန့ၢ်က့ၤတၢ်လီၢ်တၢ်ကျဲ တၢ်လီၢ်ဒ်လဲၣ်ဒ်လဲၣ်န့ၣ် တဲဝဲဒၣ်အါမးမ့ၢ်နီၤ. ဘၣ်ဆၣ်သနာ်က့ဟီန့ၣ် နမ့ၢ်ကွၢ်က့ၤတပၤန့ၣ် အဝဲစးထီၣ်လၢမိၢ်ဘဲဖဲၣ်ခိၣ် ဖရူစိၤ ဒံၣ်မီစိၤ လွဲၢ်ကီၢ်ကပိာ်ကပၤန့ၣ် ပယီၤဒုးထိဝဲဒၣ် သုးကျိၤလၢအရှ့အဃိ ပကတဲလဲၣ်န့ၣ် လဲၤဝဲဒၣ်လၢ အကျၢၢ်မုၢ်ကျၢၢ်ဘိ အရှ့အဆၢကတီၢ် အတဟီၣ်လၢ လဲၤဝဲဒၣ်လၢ တဟီၣ် ဒီးလဲၤ pressure ဝဲဒၣ်လၢပကတဲပှၤကညီ အိၣ်ဝဲဒၣ် ဒီဖုဒီဂီၢ်အိၣ်သူၣ်အိၣ်ဂီၢ် အဃိသတးန့ၣ်ဒီး ပထံၣ်ဘၣ်လၢ ပကရံၣ်နံၣ် KA မ့ၢ်ဂ့ၤ, KNDF မ့ၢ်ဂ့ၤ, ကလတ မ့ၢ်ဂ့ၤ, အပှၤသ့ၣ်တဖၣ်န့ၣ် ဘၣ်သုးဝဲဒၣ်အသးန့ၣ်အိၣ်မ့ၢ်နီၤ. နာ်က့န့ၣ် ဘၣ်သုးအသးဒၣ်ကယဲၢ်န့ၣ် လၢပယီၤအသုးလၢအအိၣ်တ့ၢ်လၢတလီၢ်ခံ လီၤဆီဒၣ်တၢ်ဒ်သိးလၢ ပကတဲဖရူစိၤ ဒံၣ်မီစိၤ မိၢ်ဘဲ ဒီးလၢဖဲၣ်ခိၣ် ဒီးလၢဆံၣ်ဆဲၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပယီၤအသုးန့ၣ် အဝဲ ပကတဲလဲၣ် တၢ်ဒုးဆဲးကဲထီၣ်ဝဲဒၣ် ကဲပြဲကဲပြဲဒၣ်တၢ်ဘၣ်ဒိဘၣ်ထံးန့ၣ် အါန့ၢ်ဒံး ပှၤလၢပှၤ ခီပညီန့ၣ် ပှၤစ့ၢ်ကီး ပကတဲလၢပှၤခိးဝဲဒၣ်ခးစ့အပတီၢ်န့ၣ် အဃိသတးန့ၣ် ခဲအံၤန့ၣ် ပျီဝဲဒၣ် ဗျူဟာ လၢ ဆီတလဲဝဲဒၣ်ခးစ့အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢ အဝဲတၢ်ကစီၣ်ပာ်ဖျါဝဲဒၣ်လၢခဲသံမ့ၢ်ဂ့ၤ လၢ ပကတဲလၢခဲသံမ့ၢ်ဂ့ၤ ဒီးဒ်သိးလၢ ခဲသံဒီးပာ်ဖျါဝဲ ဒီးလၢနာ်က့န့ၣ် The Irrawaddy News နာ်က့န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်တၢ်မနုၤလဲၣ်န့ၣ် အဝဲပယီၤအသုး လၢအအိၣ်ဝဲဒၣ်လၢ ထးခီပၤဖဲနီၤ အိၣ်လၢကဆ့ၣ်ကီၢ်တခီပၤ အဝဲပာ်ဖှိၣ်ထီၣ်လိာ်အသးဒီး ပြည်သူ့စစ် သ့ၣ်တဖၣ် အါအါဂီၢ်ဂီၢ် ဒီးလၢကထိဝဲဒၣ်သုးကျိၤအဂီၢ်န့ၣ်လီၤ. နာ်က့န့ၣ် ဖဲလၢတချုးဝဲဒၣ်လၢထိဝဲဒၣ် သုးကျိၤဒံးဘၣ်အဆၢကတီၢ်ဒီး အဝဲသ့ၣ်တဖၣ်န့ၣ် မၢဝဲဒၣ်ကိးဖှိၣ်ဝဲဒၣ်ထံဖိကီၢ်ဖိ ကမျၢၢ်သ့ၣ်တဖၣ် လၢပှၤကထီဒါဝဲဒၣ် သုးအဝဲပှၤကထီဒါဝဲဒၣ် KIA ဒီး PDF သ့ၣ်တဖၣ် ဒိၣ်ဒိၣ်မုၢ်မုၢ် ဒီးတကးဒံးဘၣ်န့ၣ် အဝဲဟ့ၣ်လီၤစ့ၢ်ကီးဝဲဒၣ် ကျိၣ်စ့ဧိၤ လၢပှၤကထီဒါဝဲဒၣ်လၢ social media အပူၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးပကွၢ်ကဒါက့ၤ လၢကဟံးန့ၢ်လၢ တၢ်ကစီၣ်န့ၣ် နမ့ၢ်ကွၢ်လၢအဝဲန့ၣ် Kachin News န့ၣ်အိၣ်ဝဲဒၣ်ဖဲန့ၣ်လီၤ. ဒီးလၢ Kachin Official န့ၣ်အိၣ်ဝဲဒၣ်ဖဲန့ၣ်လီၤ. ဒီးဆူညါတခါန့ၣ် ပယီၤအသုးမ့ၢ်နီၤ, ပယီၤအသုး လၢအပာ်ဖှိၣ်လိာ်အသး ဖဲအ့ဒီး ပကတဲလဲၣ်န့ၣ် အ့ဒီးကျဲမ့ၢ်ဂ့ၤ လၢ ဗန်းမော့ မ့ၢ်နီၤ, အဝဲန့ၣ်န့ၣ် ပယီၤအသုးသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်အသးဒီး ရှမ်းနီသ့ၣ်တဖၣ် အါအါဂီၢ်ဂီၢ် ဒိၣ်ဒိၣ်မုၢ်မုၢ် ဒီးအဝဲန့ၣ်န့ၣ် ခဲအံၤန့ၣ် ဒ်သိးကမၤန့ၢ်ဝဲဒၣ် ဗန်းမော့အဂီၢ်န့ၣ် အဝဲထိဝဲဒၣ် သုးကျိၤဒိၣ်ဒိၣ်မုၢ်မုၢ်လီၤ. နတၢ်ဒုးတၢ်ယၤန့ၣ် အဝဲပကတဲလဲၤကဲထီၣ်ဝဲဒၣ် ကိးမုၢ်နံၤဒဲး ကိးမုၢ်နံၤဒဲးလီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးက့ၤပာ်ဖျါက့ၤလၢ သုးက့လွံၢ်တၢ်ကစီၣ်လီၤ. သုးက့လွံၢ်တၢ်ကစီၣ်န့ၣ် နမ့ၢ်က့ၤကွၢ်လၢအဝဲ ဒဝဲၢ်ဝါၡ်မ့ၢ်ဂ့ၤ ဒီးကွၢ်လၢခဲသံမ့ၢ်ဂ့ၤ People's Spring ပူၤနာ်က့န့ၣ် အဝဲကွဲးပာ်ဖျါထီၣ်ဝဲဒၣ်န့ၣ်လီၤ. အဝဲကွဲးပာ်ဖျါလဲၣ်န့ၣ် ပယီၤအသုးလၢအအိၣ်ဝဲဒၣ်ဖဲ ပကတဲမံး မ့ၢ်နီၤ လၢအဝဲမံးတပၤန့ၣ် အဝဲ ဒီးပယီၤဖဲန့ၣ်န့ၣ် ခဲအံၤန့ၣ် ဒ်သိးလၢ သုးက့လွံၢ်တပၤန့ၣ် အဝဲထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်သနာ်က့န့ၣ် အသုးန့ၣ် ပကတဲလၢမံးမ့ၢ်နီၤ အဝဲ မၢယံသၢ ပှၤကွဲးလၢပယီၤဟီဒီး အဝဲန့ၣ်န့ၣ် KNU ဟီကွဲးလၢမၢယံ, အဝဲန့ၣ်န့ၣ် တၢ်လီၢ်သ့ၣ်တဖၣ်န့ၣ် ပထံၣ်ဘၣ်လၢ KNU, KNLA, PDF သ့ၣ်တဖၣ် နုာ်လီၤခးအီၤဒီး အဝဲန့ၣ်ဖဲမဟါတနံၤန့ၣ် သံဝဲဒၣ်သၢဂၤ, သံဝဲဒၣ်သၢဂၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးတၢ်ဒုးတၢ်ယၤလၢအဂၤဒၣ်လဲာ်န့ၣ် ဆူၣ်ဝဲဒၣ်ကိးတီၤဒဲးလီၤ. ဒီးပယီၤခဲအံၤန့ၣ် တမ့ၢ်ထဲန့ၣ်ဘၣ်, လီၤဆီဒၣ်တၢ်လၢအဝဲန့ၣ်န့ၣ် ကဘီယူၤသ့ၣ်တဖၣ်န့ၣ် သူဝဲဒၣ်ဒိၣ်ဒိၣ်မုၢ်မုၢ်လီၤ. လီၤဆီဒၣ်တၢ်အသိးနမ့ၢ်ကွၢ်က့ၤလၢ ပကတဲလၢ TNLA ဟီၣ်ကဝီၤ ဒ်သိးအဝဲန့ၣ် နီၢ်ဆိ ပယီၤန့ၣ်မၤန့ၢ်က့ၤနီၢ်ဆိ ကၠီမဲဝံၤအလီၢ်ခံတဘျီဃီန့ၣ် ခဲအံၤန့ၣ် ဒ်သိးကဆ့ ခီပညီန့ၣ် TNLA အမဲာ်ညါ ပကတဲလၢခံအိၣ်ဝ့ၢ်အိၣ်သ့ၣ်တဖၣ်န့ၣ် အဝဲထီၣ်တပှၢ်လီၤ. နထီၣ်ဝဲန့ၣ်လၢအခီၣ်ဒ့န့ၣ် ထိဝဲဒၣ် ပကတဲလဲၣ်န့ၣ် ကျိ ခီပညီထိဝဲဒၣ် ဒ်သိးပကတဲ သုးကျိၤ ဒီးလၢခိဃီန့ၣ် ပကတဲလၢ လဲၤဝဲဒၣ်လၢကဘီယူၤန့ၣ် ဒိၣ်ဒိၣ်မုၢ်မုၢ် ဒိၣ်ဒိၣ်အါအါလီၤန့ၣ် ပထံၣ်ဘၣ်လၢတၢ်ကစီၣ်ပူၤန့ၣ် ပာ်ဖျါရှဲရှဲလီၤ. အဃိသတးန့ၣ်ဒီး မ့ၢ်တၢ်တခါလၢတၢ်တာ်တၢ်ဒီး ပှၤတၢ်ပၢၢ်ဆၢဖိသ့ၣ်တဖၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ ခဲအံၤန့ၣ် ရၢၢ်ခၢၣ်မဟါကိၣ်န့ၣ် အဝဲထုးထီၣ်လံာ်ထုးထီၣ်လဲၢ်တခါန့ၣ် လၢအဝဲန့ၣ် ကဒုးအိၣ်ထီၣ်ဝဲဒၣ် အုပ်ချုပ်ရေးယန္တရား ဘၣ်ဃးဒီးတၢ်ပၢတၢ်ပြး mechanism သ့ၣ်တဖၣ်န့ၣ်လီၤ. ဒီးဖဲအဝဲန့ၣ်န့ၣ် ကဒုးအိၣ်ထီၣ်ဒၣ် mechanism အဆၢကတီၢ်န့ၣ် ပထံၣ်ဘၣ်လၢ ထံဂုၤကီၢ်ဂၤအယါဘဲၣ် ပကတဲလၢ ဒ်သိး အဝဲန့ၣ်န့ၣ် ပကတဲလဲၣ်န့ၣ် ကရၢဒ်သိး CBO, CSO သ့ၣ်တဖၣ်န့ၣ် ပာ်ဖှိၣ်လိာ်အသးပှၤ 200 ဘျဲၣ်ဒီး အဝဲန့ၣ်ဃ့ထီၣ်လၢကုလသမဂ္ဂလၢ ပှၤကတူၢ်လိာ်ဝဲဒၣ်အတၢ်ပၢတၢ်ပြးအက့ၢ်အဂီၤန့ၣ်လီၤန့ၣ် အဝဲတၢ်ကစီၣ်အါထီၣ်ဒ်န့ၣ် လၢတၢ်ကစီၣ်အါထီၣ်ဒ်န့ၣ် အဃိသတးဒီး ပထံၣ်ဘၣ်လၢ ပယီၤအသုးသ့ၣ် sorry အဝဲရၢၢ်ခၢၣ် အဝဲန့ၣ်ထံဖိကီၢ်ဖိကမျၢၢ်သ့ၣ်တဖၣ်လၢအအိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် ပထံၣ်ဘၣ်လၢပယီၤ အဝဲန့ၣ်န့ၣ် တူၢ်လိာ်ဝဲဒၣ် တၢ်ပၢတၢ်ပြးဝဲအံၤအဂ့ၢ်ထံးစဲးလးလီၤတံၢ်လီၤဆဲး ဒ်သိးလၢအဝဲန့ၣ်န့ၣ် အကမၤန့ၢ်ဝဲဒၣ် တၢ်ပၢစံၣ်ညီၣ်ပၢလီၤသးခွဲးယာ်အဂီၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီး ခီညီရၢၢ်ခၢၣ်န့ၣ် မ့ၢ်ကွၢ်က့ၤလၢနါယံာ်ကၣ်မ့ၢ်ဂ့ၤ ဟီၣ်ကဝီၤမ့ၢ်ဂ့ၤန့ၣ် ခဲန့ၣ် တၢ်ဒုးန့ၣ်တၢ်ယၤန့ၣ် ဆူၣ်ဒိၣ်မးန့ၣ်လီၤ. ဒီးပကွၢ်က့ၤလၢ ခဲအံၤန့ၣ်လၢကၠီဖၠူၣ်တခီပၤ, ကၠီဖၠူၣ်တခီပၤန့ၣ် အဝဲ ပယီၤအသုးန့ၣ် အဝဲခဲအံၤန့ၣ် မၤအီၣ်တၢ်တမျိုး, မၤ အဝဲန့ၣ် operation သီတမျိုး, ခီပညီန့ၣ် ကၠီဖၠူၣ်ဟီၣ်ကဝီၤန့ၣ် sorry လၢမၤအီၣ်န့ၣ် ခဲန့ၣ် ပယီၤအသုးသ့ၣ်တဖၣ် ပာ်ဖှိၣ်ထီၣ်လိာ်သးဒီးခီပနံၣ် ဒီးစံးဝဲဒၣ်လၢအဝဲန့ၣ်န့ၣ် ကဒုးအိၣ်ထီၣ်က့ၤဝဲဒၣ် ခီပညီန့ၣ်န့ၣ် အဝဲဘၣ်ထွဲဘၣ်ဃးလၢ ဒ်သိး MPT မ့ၢ်နီၤ, MPT ခီပနံၣ်န့ၣ် ကလဲၤဒုးအိၣ်ထီၣ်က့ၤဒၣ် ပကတဲလၢ ဒ်သိးတၢ်ဆဲးကျၢဆဲးကျိးအဂီၢ်လီၤန့ၣ် အဝဲပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ အဝဲန့ၣ်မ့ၢ်စ့ၢ်ကီးပယီၤတၢ်ဟူးတၢ်ဂဲၤလီၤ. ဒီးဆူမဲာ်ညါတခါန့ၣ် ယအဲၣ်ဒိးတဲလၢတၢ်လၢထံဂုၤကီၢ်ဂၤတၢ်ဟူးတၢ်ဂဲၤန့ၣ် အိၣ်ဝဲဒၣ်ကလုာ်ကလုာ်လီၤ. အဝဲန့ၣ်န့ၣ် ဒ်လဲၣ်န့ၣ် ခဲန့ၣ်ပယီၤအသုးသ့ၣ်တဖၣ်န့ၣ် ဂဲၤလိာ်ကွဲဝဲထံရူၢ်ကီၢ်သဲးဒီး international လီၤ. နာ်က့န့ၣ် ခဲအံၤန့ၣ် ပထံၣ်ဘၣ်လၢ Iran န့ၣ် မဟါကိၣ်လၢ အဝဲ ပထံၣ်ဘၣ်လၢအမဲရကၤဒီး အဝဲအံၣ်စရ့လးခးအီၤဝံၤအလီၢ်ခံန့ၣ် ခဲအံၤန့ၣ် အဝဲထိဝဲဒၣ်လဲမးဒီး Russia လၢကပှ့ၤအါထီၣ်ဝဲဒၣ် Su 35 မ့ၢ်နီၤ, တမ့ၢ်လၢအဘ့ၣ်စှၤဘၣ်, ကပှ့ၤဒၣ် Su 35 န့ၣ် ကအိၣ်ဝဲဒၣ်လၢ 38 ဘ့ၣ်, ကပှ့ၤဒၣ် Su 35 န့ၣ် 38 ဘ့ၣ်, နလၢတၢ် 38 ဘ့ၣ်န့ၣ်မ့ၢ် ကသူဝဲဒၣ်ဒ်လဲၣ်, ဒီးအဝဲန့ၣ်န့ၣ်က ခီပညီန့ၣ် ကဒုးမတၤလဲၣ်ခီဒုးတသ့ၣ်ညါအီၤမ့ၢ်နီၤ တခါ, ဒီးဒ်န့ၣ်အသိးန့ၣ်လၢအံၣ်စရ့လးဒီး Gaza စ့ၢ်ကီးန့ၣ် အတၢ်သဘံၣ်သဘုၣ်သ့ၣ်တဖၣ်န့ၣ် ခဲန့ၣ် Donald Trump ဆီၣ်သနံးဝဲဒၣ် အံၣ်စရ့လးအကီၢ်ခိၣ်အဃိသတးဒီး ကဘၣ်မၤဒၣ် ceasefire လီၤ. အဃိသတးန့ၣ် အဝဲတဲဝဲဒၣ်လၢ တၢ်ထံၣ်လိာ်သးန့ၣ် ကဂ့ၤထီၣ်လီၤ. ခါဆူမဲာ်ညါန့ၣ် တၢ်ဘၣ်လိာ်ဖိးမံသ့ၣ်တဖၣ်န့ၣ် ကဒိၣ်ထီၣ်လီၤ. န့ၣ်အဝဲတဲဘၣ်စ့ၢ်ကီးဒၣ် တၢ်ကစီၣ်အပူၤမ့ၢ်နီၤ. အဃိသတးန့ၣ်ဒုး တၢ်အိၣ်သးဒ်အဖီခိၣ်ဒီး မ့ၢ်ကွၢ်လၢ Taiwan စ့ၢ်ကီးန့ၣ် တရူးန့ၣ် အဝဲဆ့ဆီစ့ၢ်ကီးဝဲဒၣ် Taiwan တကးဒံးဘၣ်န့ၣ် တဲပျံၤတဲဖုးစ့ၢ်ကီးအမဲရကၤလၢ ကနုာ်လီၤသံဝဲဒၣ် Taiwan န့ၣ် တၢ်ကစီၣ်တဘျီတခီၣ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ် မ့ၢ်တၢ်တခါလၢပကြၢးကွၢ်က့ၤတၢ်အိၣ်သးဝးဝးန့ၣ်လီၤ. အဃိသတးန့ၣ် တနံၤညါအံၤတဟါညါအံၤဒုး အဝဲယကတဲဘၣ်ဒၣ် တၢ်ကစီၣ်ပှဲၤန့ၣ်လီၤ. ယတဲအီၤတအါဘၣ်. အဃိသတးန့ၣ် တၢ်လဲၤတၢ်က့ၤအိၣ်အဃိသတးဒီး ကတဲဘၣ်စၢၤပှဲၤလီၤ. မ်သုအိၣ်ဆူၣ်အိၣ်ချ့ ပမ့ၢ်သးဖုၣ်ကိးနီၢ်ဂၤဒဲးတက့ၢ်. တၢ်ဘျုး.